နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ခဲယတဲတၢ်ခါအံၤမူခိၣ်စူၤ မ့ၢ်အဝဲဒၣ်ကသီၣ်နုာ်ခီလၢ phone ပူၤ ယတဲတဘၣ်ဘၣ် ဘၣ်ဆၣ်သနာ်က့ဒီးန့ၣ်ဒီး ယတၢ်ကစီၣ်တခါဒုးတထီဘၣ် ဖုၣ်ကိာ်ဖိလီၤ ယဟံးန့ၢ်ဝဲဒၣ်လၢ Manager Online အတၢ်ကစီၣ် အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် အခိၣ်တီ လၢယိၤကျိာ်န့ၣ် တဲဝဲဒၣ်လၢ ทหารพม่าทิ้งระเบิดลงกลางวัดในสกาย ทำชาวบ้านดับ 13 รวมเจ้าอาวาสและพระสงฆ์ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢပယီၤသုးန့ၣ် လဲၤတၢၤလီၤဝဲဒၣ်မ့ၣ်ပိၢ်လၢသီခါဖၠါတဖျၢၣ်အပူၤ တီတီသီခါဖၠါခၢၣ်သးတလဲၤလဲၤ တၢ်ကဲထီၣ်ဝဲဒၣ်သးန့ၣ် လၢစကဲအတၢ်ပၢပူၤ အဃိသတးဒီးန့ၣ် တဲဝဲဒၣ်ဘၣ်သံဝဲဒၣ်ပှၤသဝီဖိ ဘၣ်သံဝဲဒၣ်ပှၤခဲလၢာ်န့ၣ် 13 ဂၤ နီၢ်လၢပှၤ 13 ဂၤအကျါန့ၣ်ဒီး ပၣ်ဃုာ်စ့ၢ်ကီးဝဲဒၣ်ဒီးသီခါဖးဒိၣ် ဒီးသီခါသ့ၣ်တဖၣ်န့ၣ်လီၤ. ဒီးတၢ်တခါအံၤဒုးတၢ်ကွၢ်စၢ်ကဒီးလံ တၢ်အံၤ ပယီၤသုးမၤထီၣ်သကဲးပဝးတခါအံၤဒုး ယဆိကမိၣ်သးန့ၣ်ဒုး ပှၤဆိအီၤန့ၣ်ဒုးကဘၣ်တနံၤ မ့ၢ်ကဘၣ်ဆံးယံာ်လဲၣ်ဒုးတဲတဘၣ်ဘၣ် ဆၢမုၢ်လၢ်လၢပှၤထးခိၣ်သူပှၤထးခိၣ်ပူၤသ့ၣ်တဖၣ်ဒီးဆိဒီး ကဘၣ်သံကွံာ်ဒၣ်ဝဲပှၤအၢပှၤသီတဖုအံၤတက့ၢ်. ဘၣ်သံသီဘူၣ်သီခါန့ၣ် အဂၤတစှၤလံဘၣ်. ဒီးပယီၤသုးအဟူးထီၣ်တၢ်တခါအံၤန့ၣ် တၢ်ကစီၣ်န့ၣ်ဒီး Transborder News ကွဲးလီၤဝဲဒၣ်ဖဲ တနံၤညါအံၤလီၤ ဖဲ 16 6 2024 တၢ်ဆၢကတီၢ်မုၢ်ဃ့လီၤ 5 နၣ်ရံၣ် အမံးနံး 40 ဖဲအပူၤကွံာ်စှၤနၣ်ရံၣ်အံၤလီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါန့ၣ် တဲဝဲဒၣ်ဒ်အံၤ, ပယီၤအတၢ်ကစီၣ်အဝဲပာ်ဖျါထီၣ်ဝဲဒၣ် လၢသဝီဖိသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်ပယီၤသုးန့ၣ်ဒီး သူဝဲဒၣ်ကဘီယူၤဒုးသုးန့ၣ် ဟဲခးလီၤဝဲဒၣ်တၢ် လၢသီခါဖၠၣ်တဖျၢၣ်အပူၤ သဝီန့ၣ်ကိးဝဲဒၣ်လၢတဘါယ့သၣ် လၢစကဲအတၢ်ပၢတဲဝဲဒၣ် ပှၤသံဝဲဒၣ်ခဲလၢာ် 13 ဂၤ, ပၣ်ဃုာ်ဝဲဒၣ်ဒီးသီခါသၢပၢ် ဒီးပှၤလၢအဘၣ်ဒိသ့ၣ်တဖၣ်န့ၣ်အိၣ်ဝဲဒၣ်အဂၤ 40 ညါန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်ခိၣ်တီအဖီလာ်, တၢ်ကစီၣ်နီၢ်ကီၢ်န့ၣ် အဝဲကွဲးဝဲဒၣ်ဒ်အံၤ, တဲဝဲဒၣ်လၢပှၤသဝီဖိ ပာ်ဖျါထီၣ်ဝဲဒၣ်တၢ်လၢအကဲထီၣ်သးသ့ၣ်တဖၣ်န့ၣ် တဲဝဲဒၣ်တၢ်မၤသးဒ်အံၤ, ဆၢကတီၢ်နၣ်ရံၣ်ဖဲန့ၣ်အခါန့ၣ်ဒီး ပှၤလၢအထီဒါပယီၤသုးသ့ၣ်တဖၣ် ယဆိကမိၣ်သးမ့မ့ၢ်လၢစကဲန့ၣ်ဒုးကမ့ၢ်ဝဲဒၣ် PDF သ့ၣ်တဖၣ်န့ၣ်လီၤ. တဲဝဲဒၣ်ပှၤသ့ၣ်တဖၣ်န့ၣ် အသုဝဲပာ်ဖှိၣ်ထီၣ်လိာ်ဝဲဒၣ်အသးလၢသီခါဖၠၣ်ပူၤ, ဝံၤဘျီန့ၣ်ဒီး အသုဝဲအိၣ်ဖှိၣ်သကိး မ့ၢ်အိၣ်ဖှိၣ်မတၤဒုရ့မတၤဒုကျိၤလဲၣ်ဒုးတဲတဘၣ်ဘၣ်. ယိၤကွဲးဝဲဒၣ် กองกำลังต่อต้านรัฐบาลทหารกำลังจัดการประชุมที่วัดดังกล่าว မၤဝဲဒၣ်တၢ်အိၣ်ဖှိၣ်လၢသီခါဖၠၣ်တဖျၢၣ်န့ၣ်အပူၤန့ၣ်လီၤ. ယဆိကမိၣ်သးတၢ်တခါအံၤန့ၣ်ဒုး လၢတၢ်ညၣ်အကျါန့ၣ် ကဘၣ်အိၣ်တလၢာ်တီတီလီၤ. မ့တမ့ၢ်ယၤန့ၣ်ဘၣ်န့ၣ် ပယီၤသုးအနါကနၢကသ့ၣ်ညါတၢ်ဂ့ၢ်ချ့တဒံးနီၤ ဖဲပှၤအိၣ်ဖှိၣ်အဆၢကတီၢ်မးန့ၣ် အပတီၢ်တုၤလၢသ့ၣ်ညါဝဲဒၣ်လဲၤတၢၤလီၤမ့ၣ်ပိၢ်ချုးန့ၣ်ဒုး ယဆိကမိၣ်သးပှၤတဲဘၣ်အီၤကဘၣ်အိၣ် မ့ၢ်တဲလၢမုၢ်ဆ့ၣ်မုၢ်ဂီၤတၢ်ကတိၤန့ၣ် အတစိၢ်ကဘၣ်အိၣ်တီတီလီၤ. အတၢ်မဲာ်ချံကဘၣ်အိၣ်လၢပှၤသ့ၣ်တဖၣ်န့ၣ်အကျါ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ တဲဝဲဒၣ်လၢ ပယီၤသုးန့ၣ်ဒီး ဟဲတ့ၢ်လီၤဝဲဒၣ်မ့ၣ်ပိၢ် လၢသီခါဖၠၣ်အပူၤခဲလၢာ်န့ၣ် သၢဖျၢၣ်နီၤ ပှၤလၢအထံၣ်တၢ်န့ၣ်ဒီး တဲဖျါထီၣ်ဝဲဒၣ်ပှၤလၢအဘၣ်ဒီးမ့ၣ်ပိၢ်သ့ၣ်တဖၣ်န့ၣ် ထံးတဲာ်လီၤဝဲန့ၣ်, နီၤ ပှၤလၢအဘၣ်မ့ၣ်ပိၢ်ထံးတဲာ် မ့ၣ်ပိၢ်လီၤတဲာ်တီတီအသုဝဲသ့ၣ်တဖၣ်အကျါန့ၣ်ဒုး တလိၣ်တဲလၢၤဘၣ် တဲဝဲဒၣ်ပှၤသ့ၣ်တဖၣ်န့ၣ် အဖံးအညၣ်အဆ့ကူဆ့ကၤ ပှံၤကဖုသ့ၣ်တဖၣ်န့ၣ် ဖျိးမးပူၤက့ပူၤခီပူၤလိၣ် တၢ်ကုသီခါဖၠၣ်ပူၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး တဲဝဲဒၣ်ဖဲန့ၣ်န့ၣ်ဒီး ဘၣ်ဒီးအတီၤ နီၤ လၢပှၤလဲၤမၤဘူၣ်လဲၤမၤဘါလၢသီခါဖၠၣ်ဒီးအိၣ်ဝဲဒၣ်တနီၤက့ၤ တဲဝဲဒၣ်မ့ၢ်ပှၤဝဲ မ့ၢ်ဝဲဒၣ်ပှၤသးပှၢ်တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒုး လိၣ်တဲဝဲလဲၣ် နီၤ မ့ၣ်ပိၢ်ပီၣ်ထီၣ်ထံၣ်န့ၣ် နီၤ တဲဝဲဒၣ်ဖဲန့ၣ်န့ၣ်ဒီး ပှၤသံဝဲဒၣ် တဘျုးဂၤညါ ပှၤသးပှၢ်သ့ၣ်တဖၣ်သံစ့ၢ်ကီးဝဲဒၣ်လၢပှၤကျါ ဒီးပှၤဒၣ်ဘၣ်ဒိဘၣ်ထံးနီၣ်ဂံၢ်အါမး တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ပှၤလၢအပာ်ဖျါထီၣ်တၢ်တဂၤန့ၣ် တဲဝဲဒၣ်ဖဲတၢ်ကဲထီၣ်သးဝံၤဘျီန့ၣ် တဲဝဲဒၣ်ပဂုာ်ကျဲးစၢး နီၤ ကူစါယါဘျါပှၤသ့ၣ်တဖၣ်န့ၣ် ဖဲတၢ်သ့အိၣ်ဒီးပှၤ ကသံၣ်ကသီလၢပဟ့ၣ်နီၤလီၤသ့ၣ်တဖၣ်န့ၣ် ဖဲအအိၣ်ဒီးပှၤကသံၣ်လၢအဂ့ၤကတၢၢ်န့ၣ် ပဟ့ၣ်နီၤလီၤအသုဝဲသ့ၣ်တဖၣ်န့ၣ်လီၤ. တၢ်ကစီၣ်တဲဝဲဒၣ်ဒ်န့ၣ်. အဝဲန့ၣ်ဒီးပှၤသဝီဖိပာ်ဖျါထီၣ်ဝဲဒၣ်ကကန့ၣ်နီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ နီၤ တဲဝဲဒၣ်လၢ ပှၤသဝီဖိတဂၤနီၤ အဝဲဒၣ် အိၣ်ဝဲဒၣ်လၢသဝီအဝဲအံၤလီၤ. သဝီ တၢ်ဘးယ့သးန့ၣ် အဝဲပာ်ဖျါထီၣ်ဝဲဒၣ်လၢပှၤသဝီဖိဖဲတၢ်ဘးယ့သးန့ၣ် သံဝဲဒၣ်ခဲလၢာ်န့ၣ် လွံၢ်ဂၤ သဝီဖိန့ၣ်သံဝဲဒၣ်လွံၢ်ဂၤလၢတၢ်ကၢလီၤဝဲဒၣ် မ့ၣ်ပိၢ်တဘျီညါအံၤ, မ့မ့ၢ်ပှၤလၢအဂုၤအဂၤလၢအသံသ့ၣ်တဖၣ်န့ၣ်ဒီး ဟဲဝဲဒၣ်အသးလၢ သဝီလၢအအိၣ်လၢတၢ်ခိၣ်တၢ်ဃၢၤဖဲန့ၣ်သ့ၣ်တဖၣ် ဟဲထီၣ်ဖၠါဟဲမၤဘူၣ်တၢ် လၢသီခါဖၠါအဆၢကတီၢ်ခါဒီး မ့ၣ်ပိၢ်လီၤတဲာ်ဒီးသံဒီးအိၣ်တနီၤက့ၤ, ဒီးတနီၤန့ၣ်ဒီး တဲဝဲဒၣ်မ့ၢ်ဝဲဒၣ်ပှၤ PDF ဖိသ့ၣ်တဖၣ်န့ၣ် ပှၤလၢအထီဒါတၢ်သ့ၣ်တဖၣ်န့ၣ်ဒီး ပှၤလၢအထီဒါပယီၤမး ပှၤလၢအထီဒါပယီၤသုးသ့ၣ်တဖၣ်န့ၣ်ဒီး ထွဲပိာ်ပှၤခံ အိၣ်စ့ၢ်ကီးဝဲဒၣ်တဂၤဂၤစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ်, ဝံၤဘျီန့ၣ်ဒီး ပှၤလၢအပာ်ဖျါထီၣ်တၢ်တဂၤန့ၣ် အဝဲပာ်ဖျါထီၣ်ကဒီးဝဲဒၣ်ဒ်အံၤ, တဲဝဲဒၣ်လၢပှၤလၢအသံဝဲဒၣ်အဂၤ 10 ဘျဲၣ်အကျါန့ၣ် ပၣ်ဃုာ်ဝဲဒၣ်ဒီးသီခါဖးဒိၣ်လၢဖၠါတဖျၢၣ်န့ၣ်အပူၤ, ပၣ်ဃုာ်ဝဲဒၣ်ဒီးပှၤက့ၢ်ဂီၤဘၣ်ဒိဟးဂူာ်ဟးဂီၤသ့ၣ်တဖၣ်, ဝံၤဘျီန့ၣ် တဲဝဲဒၣ် และชายคนหนึ่งพร้อมลูกชายสองคน တၢ်တခါတၢ်လီၤသးဘၣ်ဒိ ပှၤလၢအသံလၢအကျါန့ၣ်ဒီး တဲဝဲဒၣ်ပၣ်ဃုာ်ဝဲဒၣ် တၢ်ဖုပှၢ်တဂၤ, အဝဲသံဃုာ်ဝဲဒၣ်ဒီးအဖိခွါခံဂၤတဘျီဃီ, ဖဲပယီၤဟဲတၢၤလီၤဝဲဒၣ်မ့ၣ်ပိၢ်လၢသီခါဖၠါအပူၤန့ၣ်လီၤ. တဲဝဲဒၣ်ဒ်န့ၣ် ပှၤတၢ်တခါန့ၣ်ဒုးလီၤသးဘၣ်ဒိဒိၣ်မး, မ့ၢ်အသးနံၣ်ဆံးအါလဲၣ်, မ့ၢ်အဖိန့ၣ် အနီၢ်ဒိၣ်လံဧါ, အဖိသၣ်ခီ အမ့တမ့ၢ်ဘၣ်ခီန့ၣ်ဒီး ကဲမၤသးဒ်လဲၣ်ဒုး တၢ်ကစီၣ်တကွဲးဖျါဝဲဒၣ်ဘၣ်. တဲဝဲဒၣ်ပၢ်တဂၤန့ၣ် သံဝဲဒၣ်ဒီးအဖိခံဂၤ တဘျီဃီဖဲပယီၤဟဲတၢၤလီၤဝဲဒၣ်မ့ၣ်ပိၢ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢ ပှၤသဝီလၢအဂုၤအဂၤသ့ၣ်တဖၣ်သနာ်က့ ဟဲသံဝဲဒၣ်လၢပယီၤတၢၤလီၤမ့ၣ်ပိၢ်တဘျီညါအံၤစ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး တနီၤနီၤန့ၣ်ဒုးတဲဝဲဒၣ်လၢ ပှၤလၢအသံသ့ၣ်တဖၣ်န့ၣ်ဒီး ပတယာ်အမူအဖါတဘၣ်လၢၤဘၣ်န့ၣ် တဲဝဲဒၣ်တၢ်လီၤဘျ့လၢဒီး ဘၣ်ဒီးမ့ၣ်ပိၢ်သ့ၣ်တဖၣ်န့ၣ် မ့ၢ်အက့အခီ အစုတကုာ်အခီၣ်တကုာ်န့ၣ် မ့ၢ်ကဲမတၤစုမတၤစု တဘၣ်တၢ်သ့ၣ်ညါဝဲဒၣ်လၢၤဘၣ်. အဝဲန့ၣ်ဒီးပှၤမၤတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ဒီး Irrawaddy အတၢ်ကစီၣ် ဝံသးစူၤ ပှၤသဝီဖိတဂၤ အဝဲဒၣ်ပာ်ဖျါထီၣ်ဝဲဒၣ်ဒီး Irrawaddy အတၢ်ကစီၣ်န့ၣ်လီၤ. တၢ်ကစီၣ်န့ၣ်ကွဲးက့ၤဝဲဒၣ်လၢအကတၢၢ်န့ၣ်ဒီး တဲဝဲဒၣ်လၢတၢ်ခးလီၤဝဲဒၣ်တၢ်ဒီးမ့ၣ်ပိၢ်တဘျီညါအံၤန့ၣ် ကဲထီၣ်ဝဲဒၣ်အသးဖဲ ပယီၤသုးလဲၤတၢၤလီၤဝဲဒၣ်မ့ၣ်ပိၢ်စ့ၢ်ကီးလၢသဝီကိးဝဲဒၣ်မၤတီ လၢဝ့ၢ်ဘံကံ လၢစကဲတကပၤ ဖဲလါထီၣ် 3 သီဖဲအပူၤကွံာ်န့ၣ်လီၤ. တၢ်တဘျီန့ၣ် တဲဝဲဒၣ်ပှၤသံမး 27 ဂၤညါန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အခီပညီလါထီၣ် 3 သီဖဲအပူၤကွံာ် လၢသဝီမၤတီ လၢစကဲအတၢ်ပၢန့ၣ် ပယီၤသုးလဲၤတၢၤလီၤမ့ၣ်ပိၢ်တဘျီလံ. တၢ်တဘျီန့ၣ်သံဝဲဒၣ် 27 ဂၤ, တၢ်တဝီညါအံၤအသီ 10, 3 သီအသီ 10, ယံာ်ဝဲဒၣ် 7 သီလီၤ. 7 သီန့ၣ် ပယီၤဟဲတၢၤလီၤကဒီးဝဲဒၣ်မ့ၣ်ပိၢ် ဖဲတၢ်လီၢ်တတီၤအံၤ သဝီန့ၣ် ခိးမူကိးကိးဝဲဒၣ်ကလဲၣ် ဝံသးစူၤ ယတိၢ်တန့ၢ်လၢၤဘၣ်. သဝီတဖျၢၣ်န့ၣ် ခိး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  ဒၣ်လဲာ်ကဖၢလီၤ သဝီတဖျၢၣ်န့ၣ်အမံၤ သဝီတဘးယ့သး, အဃိသတးဒီးန့ၣ် ပူၤကွံာ်တနွံလီၤ. ပယီၤလဲၤတၢၤလီၤကဒီးဝဲဒၣ်မ့ၣ်ပိၢ်လၢသဝီတဘးယ့သး, ဘၣ်သံကဒီးဝဲဒၣ် သီဘုၣ်အသီခါ, နဲၣ်အတပှဲၤဧါ, ပှၤသူၣ်က့ပှၤသးပှၢ် ပှၤလၢလဲၤဘါတၢ်သ့ၣ်တဖၣ်ခဲလၢာ် 13 ဂၤကဒီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် ယဆိကမိၣ်သး Manager Online ကဟံးန့ၢ်ဝဲဒၣ်လၢ Irrawaddy အတၢ်ကစီၣ်တဘျီကဒီး, အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ပယီၤသုးအတၢ်အၢတၢ်သီတဘျီကဒီး လၢအဝဲဒၣ်မၤဝဲဒၣ်ဒီးပှၤကမျၢၢ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် ပုၢ်ဖိဝဲၢ်ဖိသ့ၣ်ဧၢ, ဆိကမိၣ်အီၤမ့ၢ်ထံ ပကမၤသကိးတၢ်ဒီးပယီၤပှၤအၢပှၤသီတဒူၣ်အံၤန့ၣ် အတကဲအၢပဝးသီထဲထဲအံၤညါန့ၣ် တချုးလၢသုကမၤသုကအီၣ်သုကလဲၤသုကရ့ဒီးအီၤဒံးဘၣ်န့ၣ်ဒီး ဆိကမိၣ်ကွၢ်မ့ၢ်ထံ, ဘၣ်မနုၤအဃိသတးလဲၣ်, ပဖိပလံၤပမိၢ်ပပၢ် ပဖံပဖု ပသိၣ်ဒူသ့ၣ်တဖၣ် ပသူၣ်စၢ်သးဘီၣ်ပပှၤဖိသၣ်သ့ၣ်တဖၣ် ဘၣ်တၢ်မၤသံအီၤလၢပယီၤသုးသ့ၣ်တဖၣ်ဂီၢ်မုၢ်ဂီၢ်ပၤ လီၤရၢလီၤစၢအၢအၢသီသီဆံးအါလဲၣ်န့ၣ် ဆိကမိၣ်ကွၢ်မ့ၢ်ထံ, တနီၤနီၤန့ၣ် အတၢ်ကမၣ်တအိၣ်နီတမံၤဘၣ်. လဲၤကဝံလီၤပှၤကညီလၢဒၢးပူၤ, ပဲာ်အၢပဲာ်သီပဲာ်ဝံပဲာ်နါပှၤကညီ, ဝံၤဘျီန့ၣ်ဒီး ပှၤဖိမ့ၢ်အိၣ်ပှၤမါမ့ၢ်အိၣ် မၤတရီတပါပှၤဖိပှၤမါလၢပှၤမၤအူဝၤမဲာ်ညါဝံၤလီၤ ခးသံကွံာ်ပှၤမါ ခးသံကွံာ်ပှၤဝၤ, နီၢ်တၢ်အၢသံတအံၤသ့ၣ်တဖၣ်န့ၣ် ဆိကမိၣ်သးလၢတကြၢးဘၣ်လၢပကဘၣ်ရ့ ပကဘၣ်မၤ ပကဘၣ်လဲၤဒီးအီၤဘလၢၤဘၣ်. အဃိသတးဒီးန့ၣ်ဒီး ယဆိကမိၣ်သးလၢတၢ်ဆၢကတီၢ်ဘၣ်လံ ကၠီၣ်မဲာ်ကၠီၣ်နါကၢ်ခီ, မုၢ်ကျိၤဝဲၤကွာ်လၢသုကမၤသကိးဒီးပယီၤန့ၣ် ယဆိကမိၣ်သးလၢ ယဆိကမိၣ်သးသုမၤဒၣ်ဝဲသ့လီၤ. တလိၣ်မၤဒီးပယီၤဘၣ်. ပယီၤမ့ၢ်တအိၣ်ဘၣ်န့ၣ် မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ပကစၢ်မၤအီၣ်ဒၣ်ဝဲသ့လီၤ. ကိးတဂ့ၤ, တၢ်လၢအရ့ဒိၣ်ကတၢၢ်န့ၣ် မၤလီၤမၢ်ကွံာ်ဆိပှၤအၢပှၤသီတဖုအံၤတက့ၢ်. ဘၣ်သးထံၣ်လံ, တဘၣ်သးဟ့ၣ်ဖးထီဖးယွဲၢ်လၢၤဘၣ်. ဘၣ်မနုၤလဲၣ် ဒ်ထီဒ်ယံာ်ထီၣ်န့ၣ်ဒီး ပဂံၢ်ပဘါန့ၣ် ကဒ်လီၤစှၤလီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ဆၢကတီၢ်အဂ့ၤကတၢၢ်လီၤ လၢပကဘၣ်ထိၣ်ဃူထိၣ်ဖိးက့ၤပသး. အဝဲန့ၣ်ဒီးမ့ၢ်ဝဲဒၣ် Manager Online တၢ်ကစီၣ်လၢတနၤညါအံၤ ဟံးန့ၢ်ဒီးဟဲတဲပၠးဂ့ၤတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.